ဒီလိုမျိုးရတဲ့ပိုက်ဆံတို့လည်း ထမင်းစားမျိုမနိုင်ဘူး။ အိၣ်ဆူၣ်သးကွံပှၤဒဲး, ထံၣ်လီၤကဒီးသးအသီတဘျီကဒီး, တနံၤညါအံၤခီန့ၣ် တၢ်လၢယကဟဲတဲတခီန့ၣ် မ့ၢ်ဝဲဒၣ် တၢ်ဂ့ၢ်လၢအဘၣ်ဃးဝဲဒၣ်ဒီး ပှၤဆှၢက့ၤဝဲဒၣ် ပှၤဘၣ်တၢ်လံၣ်ဖိသ့ၣ်တဖၣ် ဒီးပှၤသ့ၣ်တဖၣ်အံၤန့ၣ် ပသ့ၣ်ညါတနီၤနီၤန့ၣ် ဘၣ်တၢ်လံၣ်န့ၢ်အီၤလၢတၢ်ကဟဲမၤတၢ်လၢကီၢ်ကၠီၣ်တဲၣ်ပူၤ ဒ်သိးကန့ၢ်လါလဲဂ့ၤဂ့ၤ, တၢ်ကဟဲလၢ dollar လၢ တမၢခံပီၤ ဒီးတုၤလၢခံမၢ, ဒီး ပှၤဘၣ်တၢ်လံၣ်ဒ်န့ၣ်ဖိသ့ၣ်တဖၣ်ဒီးတၢ်ဆှၢက့ၤအီၤဒ်လဲၣ်နီၤ, ယကဟဲတဲပၠးအဂ့ၢ်ဘၣ်ဃးလၢတၢ်တခါန့ၣ်, ဒီးပှၤအါဂၤသ့ၣ်ညါတ့ၢ်ဝဲလံ, ဒီးဘၣ်ဆၣ်သနာ်က့န့ၣ် ယတၢ်ကဟဲတဲပၠးဘၣ်ဃးဝဲဒၣ်ဒီးတၢ်ဂ့ၢ်တခါလၢယကွၢ်ဝဲတၢ်ကစီၣ်အကပၤကပၤဒီး ပှၤတၢ်အဲၣ်ခးပၣ်တံၣ် ယိၤတၢ်အဲၣ်ခးပၣ်တံၣ်တဂၤလၢအဝဲလဲၤနုာ်ဝဲတုၤလၢအတွဲပူၤတုၤလၢ DKBA အိၣ်နီၤ, ဒီးအဝဲ မၤထူၣ်ဖျဲးထီၣ်ဝဲဒၣ် ပှၤလၢ ဘၣ်တၢ်လံၣ်ဖိသ့ၣ်တဖၣ်န့ၣ် အတၢ်သိးလၢ 261 ဂၤ, နီၣ် 260 လီၤ ပၣ်ဒီးအမိၢ်ဒၢတဂၤန့ၣ် အဝဲသ့ၣ်ဒွး 261 ဂၤန့ၣ်နီၤ, အဝဲသ့ၣ်မၤဝဲဒ်လဲၣ်အဂ့ၢ်န့ၣ် ယဟဲတဲပၠးလၢတနံၤညါလီၤနီၤ. ဒီးပှၤလၢအကွၢ်ဝဲဒၣ်တၢ်ကစီၣ်ဖဲ ခဲခါဆၢကတီၢ်ခဲအံၤ ပသ့ၣ်ညါဘၣ်လံနီၤ, အဝဲ ပှၤမၤဝဲဒ်လဲၣ်ဒီးပှၤဆှၢက့ၤဝဲဒ်လဲၣ်န့ၣ်ဒုး လၢမုၢ်မဆါတနံၤညါ ဖဲအလီၢ်ခံတရိးဟဲဟံးက့ၤသ့ၣ်တဖၣ်န့ၣ်သ့ၣ်ညါ, ဘၣ်ဆၣ်သနာ်က့လၢတၢ်တဒူၣ်န့ၣ်ဃီန့ၣ်နီၤ, လၢအတချုး အကဲထီၣ်သးလၢ ပှၤဆှၢက့ၤတဖၣ်န့ၣ် ပှၤဘၣ်လဲၤနုာ်မၤန့ၢ်ဝဲဒ်လဲၣ်န့ၣ် ကသးတဲပၠးဖဲဒ်စဲးဖိနီၤ. ဒီး ပကွၢ်က့ၤလၢ DKBA အသုးခိၣ်လၢအမ့ၢ်လၢယိၤဒိၣ်လၢ စဲကၠီၤလၢ်တဲဝဲဒၣ်လၢ အပြစ်ရှင်းမယ်။ ကျားဖြန့်နဲ့ပတ်သက်တာမထားတော့ ဒီလိုမျိုးရတဲ့ပိုက်ဆံတို့လည်း ထမင်းစားမျိုမနိုင်ဘူး။ ခီပညီန့ၣ် မ့ၢ်န့ၢ်က့ဒ်န့ၣ်သ့ၣ်တဖၣ်န့ၣ်နီၤ, ပအီၣ်မ့ၤ ပယူၢ်လီၤမ့ၤတနုာ်စ့ၢ်ကီးဘၣ်နီၤ, တဲဝဲဒ်န့ၣ်. ဒီးတၢ်ဂ့ၢ်သ့ၣ်တဖၣ်အကဲထီၣ်သးဖဲလဲၣ်နီၤ, အဝဲသ့ၣ်န့ၣ် အဝဲသ့ၣ် ပမ့ၢ်က့ၤကနၣ်လၢညါ ဘူးတံဝ့န့ၣ် ပှၤတဲဝဲဒၣ်လၢ ပသုတၢ်လီၢ်တၢ်ကျဲန့ၣ် အိၣ်ဒီး scammer သ့ၣ်နီၤ, အိၣ်ဒီးပှၤလံၣ်အီၣ်ဝဲက့သ့ၣ်မတၤသ့ၣ်နီၤ, အဝဲတဲဝဲဒၣ်တၢ်ကတိၤတခါလၢ ပမၤတၢ်အီၣ်ဘၣ်တစဲးတမှဲၤ ပှၤကွၢ်ဘၣ်တမုာ်အီၤ ပှၤဘၣ်သးတဲခး ပှၤဘၣ်သးပိာ်ခးဝဲသ့ၣ်နီၤ, တဲနၢၤဝဲသ့ၣ်နီၤ. ဒီးခီဖျိလၢပကတဲန့ၣ်မးလၢ ဟီၣ်ခိၣ်ဒီဘ့ၣ် ပှၤဟီၣ်ခိၣ်ဒီတဘ့ၣ် ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ဘၣ်တၢ်လံၣ်ဒီးလဲၤအိၣ်ဝဲဒၣ်လၢ ပကတဲတၢ်လီၢ်သ့ၣ်တဖၣ်န့ၣ် လၢညါန့ၣ် တနီၤနီၤန့ၣ် ပှၤကညီ ဟီၣ်ကဝီၤလီၤ. ဘၣ်ဆၣ်သနာ်က့ တုၤမ့ၢ် ပှၤကညီဖိသ့ၣ်တဖၣ်က့ၤပီက့ၤဒီးပယီၤဘျီဒီး အကဲထီၣ်ဝဲဒၣ် ပှၤကညီဟီၣ်ကဝီၤလၢပယီၤအိၣ်ဃုာ်ဒ်န့ၣ်, ဒ်န့ၣ်အဃိ တၢ်စိတၢ်ကမီၤတပှဲၤတုၤဝဲလၢ KNU အစုပူၤဘၣ် အိၣ်ဝဲ. ဒီးခဲခဲအံၤ တၢ်လၢယကဟဲတဲအီၤန့ၣ် မ့ၢ်ဝဲဒၣ် စးထီၣ်ဖဲပှၤမၤပတုာ်ဝဲဒၣ် ပှၤဒီၣ်တဲာ်ဝဲဒၣ်မ့ၣ်အူဒီးသိဒီး internet ဝံၤအလီၢ်ခံ တၢ်ပိာ်ထွဲအခံနီၤ, စးထီၣ်ဖဲဖဲန့ၣ်နီၤ ပှၤလၢအဘၣ်တၢ်လံၣ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် ဘၣ်လဲၤအိၣ်ဝဲဒၣ်လၢ ပကတဲက့ၤစးထီၣ်ကဒါအံၤလၢအလီၢ်ခံတစဲးလၢ အဝဲသ့ၣ်န့ၣ် ဘၣ်လဲၤအိၣ်ဝဲဒၣ်လၢ ပကတဲလၢ ကီၢ်ပယီၤပူၤ လၢပှၤကညီကီၢ်လၢ DKBA ဟီၣ်ကဝီၤ ဒီးဖဲဖဲန့ၣ် ပက့ၤကွၢ်နီၤ တၢ်လီၢ်ဖဲန့ၣ် လၢထံဆၢကီၢ်ဆၢန့ၣ် တၢ်လီၢ်ဝဲန့ၣ် အိၣ်ဝဲဒၣ်ယဲၢ်တီၤနီၤ, ဘၣ်ဃးဝဲဒၣ်လၢ စးထီၣ်လၢကိကိ ဟဲက့ၤထီၣ်လၢမၠၣ်ဝတံၤ ဒီးမၠၣ်ဝတံၤအဖီခိၣ်န့ၣ် အဝဲဒၣ်ကသိးမီထိတလ့သ့ၣ်နီၤ, ခ့ခ့ဖၣ်နီၤ လၢဟဲက့ၤထီၣ်တုၤလၢကၠီၤခဲးသ့ၣ်မတၤသ့ၣ်, ဒီးပမ့ၢ်က့ၤကွၢ်လၢ ဝီၤလ့ၤသ့ၣ်တဖၣ်အိၣ်စ့ၢ်ကီးဒီးလၢ ခိၣ်သၢဖျၢၣ်မတၤအိၣ်စ့ၢ်ကီးနီၤ, ဘၣ်ဃးတရူးသ့ၣ်တဖၣ်အဟဲဃုဝဲအဟီၣ်ကဝီၤဒ်သိးကလံၣ်အီၣ်ပှၤကညီဒီးဒ်သိးပှၤ အဝဲသ့ၣ်ဟဲငါဝဲဒၣ် ပတဲပှၤဖီၣ်စုကဝဲၤဖိသ့ၣ်တဖၣ်န့ၣ် အတၢ်လီၢ်ဒီး အဝဲသ့ၣ်ဘၣ်ဟံးန့ၢ်အီၤတၢ်ဘံၣ်တၢ်ဘၢ, ဒီးအဝဲသ့ၣ်ဟ့ၣ်ဝဲဒၣ်လၢပကတဲလၢ တလါထဲန့ၣ်ထဲန့ၣ်, ဒီးပှၤဖဲန့ၣ်သ့ၣ်တဖၣ်စ့ၢ်ကီး တုၤလၢန့ၢ်က့ဂ့ၤလၢတရူးအိၣ်ဒီးအဝဲသ့ၣ်န့ၣ် တူၢ်လိာ်ဝဲဒၣ် တရူးသ့ၣ်တဖၣ်အမုၢ်ကျိၤဝဲၤကွာ်, ဒီးစးထီၣ်ဖဲန့ၣ်ဒီး ပကတဲလၢပှၤဟဲလံၣ်တၢ်သ့ၣ်တဖၣ် ပှၤလၢဘၣ်တၢ်လံၣ်ဖိသ့ၣ်တဖၣ်န့ၣ် အဝဲသ့ၣ်န့ၣ် တၢ်ကွဲန့ၢ်လွဲန့ၢ်အီၤလၢ online ဒီးလၢ ဟဲလီၤတုၤလၢဘီကီးပူၤ ဒီးပှၤတီၣ်ထီၣ်လၢကါပူၤဒီးပှၤလဲၤဆှၢအီၤလၢ ပှၤကညီကီၢ် လၢပှၤကညီဖိသုးအိၣ်တၢ်လီၢ် လၢ DKBA အိၣ်တၢ်လီၢ် ဒီးတနီၤနီၤဒ်လဲၣ်အါတီၤလီၤ. ဘၣ်ဆၣ်သနာ်က့ ယက focus ဘၣ်ဒၣ်လၢ DKBA ပျၢ်အံၤ ပှၤကညီသ့ၣ်တဖၣ်န့ၣ် အတၢ်လီၢ်အဃိန့ၣ်နီၤ ယကတဲဖဲဖဲန့ၣ်, ဒီးဖဲဖဲန့ၣ်န့ၣ် အဝဲ ပှၤသ့ၣ်တဖၣ်န့ၣ် အဝဲသ့ၣ် ဒီးမနကါလၢ ဘီကီးဟဲလီၤတုၤလၢ ပကတဲလၢကၠီၤခဲဟီၣ်ကဝီၤဒီးလဲၤနုာ်ဖဲန့ၣ်ဒီး စးထီၣ်ဖဲနီၢ်ခံမး အဝဲသ့ၣ်ညါဒၣ်လၢ ယဟဲဒၣ်တုၤလၢကီၢ်ပယီၤတပၤလံနီၤ, ဒီးအဝဲသ့ၣ်န့ၣ် ဟးတန့ၢ်က့ၤတန့ၢ်လဲၤတန့ၢ်လၢၤဘၣ်ဒီး တၢ်မၢဝဲသ့ၣ်နီၤ တနွံဘၣ်တနွံတလါဘၣ်တလါဒီး တမ့ၢ်လၢအဝဲသ့ၣ်န့ၣ်ဒုး ပှၤလဲၤဖီၣ်န့ၢ်အီၤဒီး ဟဲဘၣ်. ဘၣ်ဆၣ်န့ၣ် ပှၤလံၣ်နီၤ အလဲၤတုၤဒီး အိၣ်ဝဲတၢ်ပူၤတဟးထီၣ်တန့ၢ်ဘၣ်ဒီး တၢ်မၢဆူၣ်အီၤနီၤ, တၢ်မၤဒၢအီၤကလုာ်ကလုာ်လီၤနီၤ. အခီပညီန့ၣ် ဟးကိးအါထီၣ်သကိးမ့ၢ်တန့ၢ်ဘၣ်မ့ၢ်ဂ့ၤ တနီၤနီၤန့ၣ် တနီၤဘၣ်မၤလၢဟးလံၣ်အီၣ်ပှၤစ့ လံၣ်ပှၤစ့န့ၣ် မ့ၢ်တန့ၢ်ဘၣ်ဒီး ပှၤမၤဒၢမၤလီၤဝဲသ့ၣ် ဒီးတုၤမ့ၢ်တၢ်ဂ့ၢ်န့ၣ် ဟူထီၣ်အသါလီၤ ဒိၣ်ထီၣ်ဒိၣ်ထီၣ်ဒီး အဝဲသ့ၣ်မၤထီၣ်ဝဲ ပှၤမၤဝဲ ပှၤတဝၢတၢ်မၤလၢဘၣ်ဃးဒီးတၢ်မၤစၢၤပှၤတဝၢဖိသ့ၣ်တဖၣ်န့ၣ်နီၤ, အဝဲသ့ၣ်အိးထီၣ်ဝဲဒၣ်ဒီးအဆဲးတခါလၢ တၢ်ကဆဲးကျိးနီၤ. အဝဲသ့ၣ်န့ၣ် အိးထီၣ်န့ၢ်ဝဲဒီး ပှၤလၢအိၣ်ဘၣ်ကီဘၣ်ခဲလၢတၢ်ကိးတဖၣ်န့ၣ်နီၤ အဝဲသ့ၣ်န့ၣ် ဆှၢခူသူၣ်ဝဲ message သ့ၣ်တဖၣ်လၢ ပဘၣ်တၢ်မၤနၢၤမၤဃၣ်ဘၣ်ဒီး ပဘၣ်တၢ်မၤဒၢဘၣ် ပဘၣ်သးဟဲမၤစၢၤက့ၤပှၤနီၤ မၤထူၣ်ဖျဲးထီၣ်က့ၤပှၤ ပဘၣ်တၢ်ကီတၢ်ခဲဒိၣ်မး အိၣ်မူတမုာ်လၢၤဘၣ်ဒ်န့ၣ်ဒီး ဖဲန့ၣ်န့ၣ် လၢ ယိၤ အတၢ်အဲၣ်ခါပၣ်တံၣ်နီၤ ယိၤအိၣ်လၢတၢ်ထီဒါအပၣ်တံၣ်တဂၤန့ၣ် စ့ၢ်ကီးအဝဲဒၣ်န့ၣ် လဲၤအိၣ်ဖဲ ပှၤဆဲးထ့အကျါန့ၣ်နီၤ အဝဲသ့ၣ်ညါဝဲတၢ်ဂ့ၢ်တၢ်ကျိၤဒီး ဖဲန့ၣ် အဝဲဂုာ်ကျဲးစၢးဟဲနုာ်လီၤဝဲလၢအကစၢ်ဒီး ဟဲလူၤဃုသ့ၣ်ညါဝဲဒီး လၢခံဒီး ပကတဲတ့ၢ်မးလၢ အလါအါထီၣ်ဒီး သ့ၣ်ညါဝဲတုၤဒၣ်လဲာ်လၢအဒွဲပူၤန့ၣ် အဝဲ ပှၤကညီ ပှၤဘၣ်တၢ်ကီတၢ်ခဲအိၣ်ဆံးအါလဲၣ်ဒီး လၢကမၤစၢၤဝဲစ့ၢ်ကီးဒီး အဝဲသ့ၣ်စးထီၣ်ဆဲးကျိးဝဲဒၣ်ဒီး DKBA အခိၣ်အနၢ်သ့ၣ်တဖၣ် ဒီးအဝဲဆဲးကျိးဝဲ လိၤလိၤဆူ DKBA အသုးခိၣ်လၢသုးခိၣ်ဘိၣ်ဆွ့ဝါန့ၣ်ဒီး ဖဲန့ၣ် ဘိၣ်ဆွ့ဝါတဲ တၢ်ဘၣ်သးလၢ ကဟဲထံၣ်လိာ်သးဒီးသးဒီး ကတဲသကိးတၢ်ဒ်သိး အဝဲဒၣ် တၢ်ဆှၢက့ၤပှၤကညီလၢညါသ့ၣ်တဖၣ်န့ၣ် ဆှၢက့ၤ ဘၣ်ဆၣ်သနာ်က့ က့ၤတုၤလၢယိၤကီၢ်ဒီး အဝဲသ့ၣ်န့ၣ် ခီဖျိယိၤတဟံးမူဒါဘၣ်လၢဘၣ်လဲၤဘၣ်က့ၤဖဲလဲၣ်ဒီး ပှၤတတူၢ်န့ၢ်အကဘီယူၤလဲၤမတၤလဲၣ် က့ၤတဘၣ်လဲၤတဘၣ်ဒီး ဘၣ်ဟးက့ၤကဒါလၢအိၣ်အဃိန့ၣ် တဲဝဲ တၢ်တဝီညါအံၤ သးအဲၣ်ဒိးလၢ မ့ၢ်ဆှၢက့ၤန့ၣ် ဖဲန့ၣ် ကဘၣ်မ့ၢ်ဝဲဒၣ်ပှၤသ့ၣ်တဖၣ်ကက့ၤဘၣ်တုၤလၢအထံအကီၢ် ဒီးတၢ်ဂ့ၢ်ကဲထီၣ်သးဒ်န့ၣ်ဒီး ဖဲန့ၣ် အဝဲ တဲသကိးတၢ်ဝံၤဒီး တၢ်ဘိၣ်ဆွ့ဝါသံကွၢ် နဟဲလီၤလၢ သးအိၣ်န့ၣ် ကထံၣ်လိာ်သးဒီးကသ့ဧါနီၤ. အဝဲအိၣ်လၢဘီကီးန့ၣ်နီၤ အဝဲဒိးထီၣ်မီတကါဒီး အဝဲဟဲထံၣ်လိာ်သးဒီး ဘိၣ်ဆွ့ဝါလီၤ ပမ့ၢ်တဲဖုၣ်လီၤန့ၣ် ဒီးအဝဲသ့ၣ်န့ၣ် ထံၣ်သကိးလိာ်သးဒီးတဲသကိးက့ၤတၢ်လၢ မ့ၢ်ဘၣ်ဝဲဘိၣ်ဆွ့ဝါန့ၣ် အဝဲဟးက့ၤထီၣ်ဝဲဒၣ်လၢ ပကတဲ DKBA အခိၣ်ခံဂၤတဂၤဒီး ဖဲန့ၣ် အဝဲတၢ်စိတၢ်ကမီၤဟဲဒိၣ်ထီၣ်တစဲးဒီး အဝဲတဲသကိးက့ၤတၢ် ဒီးဖဲန့ၣ် အဝဲ ကတဲဝဲဒၣ်လၢကဆှၢက့ၤပှၤကညီန့ၣ် ပှၤကညီအိၣ် 46 ဂၤ 48 ဂၤလၢန့ၣ်နီၤ. အဃိန့ၣ် တၢ်ကဆှၢက့ၤမး အဝဲတၢ်တပာ်အံၤန့ၣ် အိၣ်ပာ်ယဖဲလံ ဒီးတုၤမ့ၢ်အဝဲဟဲတုၤဒီးတဲသကိးတၢ် တဲတဲဒၣ်တဲဝဲတၢ်အါထီၣ်တစဲးအိၣ် 50 မးဂၤ ဒီးဖဲန့ၣ် အဝဲသ့ၣ်တဲဒၣ်ဖဲထံဆၢကီၢ်ဆၢဖဲအဘူးဒီး ပကတဲ အဝဲန့ၣ်ကျိကပၤလီၤ. ဒီးဘၣ်ဆၣ်သနာ်က့တုၤလၢခံဒီး အတဲဝဲဒၣ်လၢတၢ်ကိးန့ၣ် အိၣ်အါထီၣ်ဒံးနီၤ အိၣ် 100 ဘျဲၣ်ဒံး ဒီး အဝဲတဲဝဲဒၣ်မ့ၢ်ယါန့ၣ် ယိၤတဂၤန့ၣ် တဲဝဲဒၣ် ပတၢ်လဲၤထံၣ်လိာ်သးဒီးပှၤကညီ 50 လၢအအိၣ်ဖဲအဘူးဘၣ်န့ၣ်ဧါနီၤ. ဖဲန့ၣ် အဝဲလဲၤထံၣ်လိာ်သးဒီးပှၤသ့ၣ်တဖၣ်န့ၣ်နီၤ အဝဲသံဒိးသံကွၢ်လၢတၢ်ဂ့ၢ်တၢ်ကျိၤလၢအိၣ်ဟဲဖဲလဲၣ်နီၤ ဟဲကီၢ်ဒီဒူၣ်လီၤ ဟဲလၢ Africa တပၤပၤ ဟဲလၢ India လၢ Sri Lanka ဟဲလၢ Philippines လၢ Indonesia အိၣ်ဒီဒူၣ်နီၤ. အဃိန့ၣ် အဝဲသ့ၣ်တဖၣ်န့ၣ် ဘၣ်တၢ်လံနီၤ အဝဲသ့ၣ်တဲဝဲဒၣ်လၢပဟဲခါန့ၣ် ပှၤတဲဝဲလၢဟဲမၤတၢ်ဖဲ ယိၤကီၢ်ပူၤ ဒီးကညီမၤတၢ်လၢ internet လၢ online သ့ၣ်မတၤသ့ၣ်လၢ ဟးတဲတၢ်လၢ online ကန့ၣ်မး ဒီးပှၤဟ့ၣ်အသးလၢ တမၢခံပီၢ်တုၤလၢခံမၢလၢ dollar န့ၣ် ဒီးဘၣ်ဆၣ်သနာ်က့ခဲအံၤတုၤလၢအဝဲသ့ၣ်ဟဲတုၤလီၤ ပှၤမၢဝဲဒၣ်ဟးလံၣ်ပှၤစ့ဒီး လံၣ်ပှၤစ့မ့ၢ်တထီၣ်ဘၣ် ပှၤမၤဒၢၣ်ဖိန့ၣ်နီၤ. ဒီးအဝဲသံကွၢ်ဝဲဒၣ်ခဲခါအံၤမး လၢနသုဟဲက့ၤအိၣ်ဖဲန့ၣ်မး သုတူၢ်ဘၣ်ယလီၤ တဲဝဲဟဲက့ၤအိၣ်ဖဲဒီးသးမုာ်ထီၣ်မး တဲဝဲပူၤဖျဲးမး ပမ့ၢ်တအိၣ်ဝဲလၢတရူးသ့ၣ်တဖၣ်န့ၣ် အတၢ်မၤဒၢၣ်မၤဒိးဖီလာ် တၢ်ပၢဖီလာ်ဒီး အဝဲသ့ၣ်စ့ၢ်ကီးနာ်ဝဲဒၣ်လၢ အကထူၣ်ဖျဲးထီၣ်ဖဲအဃိန့ၣ် အဝဲသ့ၣ်သးမုာ် ဒီးတၢ်မံတၢ်အီၣ်သ့ၣ်တဖၣ်ပှၤသံကွၢ်မၤဒ်လဲၣ်အီၣ်ဒ်လဲၣ် တဲဝဲဒၣ်အိၣ်သ့အီၣ်သ့အီၣ်ဘၣ်မ့ၤအီၣ်ဘၣ်ထံဂ့ၤလီၤ ပှၤကွၢ်ထွဲဂ့ၤလီၤ. ဒီးဖဲန့ၣ်အလီၢ်ခံဒီးအဝဲသ့ၣ်န့ၣ် စးထီၣ်ရဲၣ်ကျဲၤဝဲလီၤ. ဒီးရဲၣ်ကျဲၤဝဲဒၣ်လၢ ပကတဲမးလၢကက့ၤဘၣ်ဆူထံဝၢ်တပၤန့ၣ် ကဘၣ်မၤဝဲဒ်လဲၣ်. ဒီးအဝဲသ့ၣ်အီၤန့ၣ် အကဲဝဲဒၣ်လၢ တၢ်အဲၣ်ခါလၢပှၤထီဒါတၢ်အပဒိၣ်တပၤလီၤ. တမ့ၢ်လၢအကဲဘၣ်ပဒိၣ်လၢပၢတၢ်အဃိန့ၣ် အကက့ၤဆူဝၢ်တပၤန့ၣ်လီၤ. ဒီးဖဲန့ၣ် ပမ့ၢ်တဲဖဲန့ၣ်အစ့ၢ်ကီးန့ၣ် မိၤဆိဝါတဲပၠး အခီပညီပှၤကညီ 40 50 န့ၣ် အဝဲ ယိၤသုးသ့ၣ်တဖၣ်န့ၣ် pressure ဒ်သိးကဆှၢက့ၤလၢအဆိအချ့ယမး. သနာ်က့ တၢ်မ့ၢ်ဆှၢန့ၣ် တၢ်ဘၣ်သးလၢတၢ်မံၤန့ၣ် ကလီၤမၢ်လၢ မံၤအၢမံၤသီသ့ၣ်တဖၣ်န့ၣ် မၤလီၤမၢ်စၢၤသးယမး ခီပှၤထံၣ်လၢတဂ့ၤဘၣ်တဂ့ၤဘၣ်လီၤ. ဒီးဖဲန့ၣ်ယိၤတဲအီၤဒီး တၢ်နသုမၤတၢ်ခီဖျိသုတူၢ်လိာ်ဝဲဒၣ်ပှၤမၤတၢ်အၢတၢ်သီအဃိန့ၣ်န့ၣ် နသုမံၤဟးဂီၤဃုာ်မး. အဃိန့ၣ် တဲဝဲဒၣ် ပဝဲန့ၣ် ပတသ့ၣ်ညါယဲဘၣ် ပှၤတူၢ်လိာ် ပှၤဟဲမၤတၢ်န့ၣ် တမ့ၢ်လၢပတူၢ်လိာ်လၢဟဲမၤတၢ်အၢတၢ်သီဘၣ်အဃိန့ၣ် အမ့ၢ်မၤတၢ်အၢတၢ်သီ ပဝဲပတူၢ်လိာ်တသ့ဘၣ်. အဃိန့ၣ် တၢ်မ့ၢ်ကဆှၢက့ၤပှၤကညီတဂၤအံၤခံဂၤအံၤနီၤ တၢ်ကမၤထူၣ်ဖျဲးကညီတဂၤတဂၤန့ၣ် အိၣ်ဒီးအလုၢ်အပှ့ၤ သးသမူကီၢ်ဖျၢၣ်ဒီးအိၣ်ဒီးအလုၢ်အပှ့ၤအဃိန့ၣ် အဝဲတၢ်အဲၣ်ဒိးမၤလၢအဂ့ၤကတၢၢ်အံၤမး, ဒီးဖဲန့ၣ် ယိၤတဂၤန့ၣ်ထံၣ်ဃုာ်တၢ်ဒီး ခီပညီန့ၣ် ပှၤဟီၣ်ခိၣ်ဖိကိးဂၤဒဲးအိၣ်ဒီးသးသမူလုၢ်အပှ့ၤအဃိန့ၣ် မ့ၢ်မၤန့ၣ်ကမၤဝဲဒ်လဲၣ်ဒီး ဖဲန့ၣ် ယိၤတၢ်အဲၣ်ခါပၣ်တံၣ်တဂၤန့ၣ် အဝဲတဲဝဲဒၣ်လၢ ခီပညီန့ၣ် တၢ်ကက့ၤတၢၣ်ပီၣ်က့ၤဒီးပှၤဘၣ်မူဘၣ်ဒါခဲလၢာ်ဒီးပကမၤဒ်လဲၣ်နီၤ. တၢ်ဂ့ၢ်န့ၣ် တုၤမ့ၢ်အကဲဝဲအဆဲးကျိးဝဲဒိၣ်ထီၣ်ဒိၣ်ထီၣ်လၢခံဒီး တုၤမ့ၢ်ပှၤပ့ၤမ့ၣ်အူသ့ၣ် ထံသ့ၣ်မတၤတဘျီဃီဒီးဖဲန့ၣ် ပကတဲသ့မးလၢ အဟဲဒိၣ်ထီၣ်တစဲးဒီး တၢ်ဖီၣ်ဝဲဒၣ်န့ၢ်ဝဲဒၣ်လၢ အဝဲ 200 ဘျဲၣ်, ဒီးဖဲန့ၣ် အဝဲသ့ၣ်ရဲၣ်ဒီးကျဲၤဝဲဒီးယိၤသုးသ့ၣ်တဖၣ် ဒီးပှၤဘၣ်မူဘၣ်ဒါသ့ၣ်တဖၣ်ဟဲခိးဝဲဒၣ်လၢ ကီၢ်ကၠီၣ်တဲၣ်တပၤ, ဒီးဖဲန့ၣ် အဝဲသ့ၣ်န့ၣ် ကဟဲဆှၢဝဲ တၢ်တနံၤဃီန့ၣ်လီၤ. အဝဲသ့ၣ် သ့ၣ်နံၤဖးသီဝံၤလီၢ်ခံဒီးနၣ်ရံၣ်ဝဲန့ၣ်, ဘၣ်ဆၣ်သနာ်က့ နၣ်ရံၣ်ဘၣ်လံန့ၣ် အတဟဲပၢၢ်ထီၣ်ဘၣ်. အတဟဲပၢၢ်ထီၣ်ဘၣ်န့ၣ် ဘၣ်မနုၤဃိလၢတဟဲပၢၢ်ထီၣ်ဘၣ်လဲၣ်န့ၣ် အကဲဝဲဒၣ် အဝဲယိၤတဂၤန့ၣ် ဆိကမိၣ်တၢ်ဒ်ဘၣ်တၢ်လံၣ်လၢ DKBA လံနီၤ, ဘၣ်မနုၤဃိလၢ နၣ်ရံၣ်ဘၣ်လံတဟဲပၢၢ်ထီၣ်ဒံးဘၣ်. အခီၣ်န့ၣ်တဲဝဲဒၣ် တၢ်ဆဲးကျိးတဲဝဲအိၣ်ခိးန့ၣ် တဲဝဲဒၣ် ဘၣ်ကနီၤကးတခီနၣ်ရံၣ်မး, ဘၣ်မနုၤလဲၣ် ယိၤပယီၤနၣ်ရံၣ်အီၤန့ၣ် ဖျဲၣ်ချ့လီၤသးအဃိန့ၣ်, ဒီးလၢခံဘျီဒီး အကဲဝဲဒၣ်လၢ နၣ်ရံၣ်ဘၣ်လံတဟဲဒံးဘၣ်. ဒီးဖဲန့ၣ် ဒီးအဝဲန့ၣ်ကဒါ တၢ်ကစီၣ်လၢ DKBA အိၣ်တဲဝဲဒၣ်လၢခီပညီန့ၣ် သးဘၣ်ဒုးသ့ၣ်ညါဝဲပယီၤအိၣ်ဖဲသ့ၣ်တဖၣ်မး ပယီၤသုးသ့ၣ်တဖၣ်, ဒီးအမဲာ်ညါန့ၣ် တဲဝဲဒၣ် BGF သ့ၣ်တဖၣ်န့ၣ် မ့ၢ်အိၣ်ခိးမးကဟဲကွၢ်ဝဲဒၣ်ဒံး, အဃိန့ၣ် အဝဲဒၣ် မ့ၢ်သးကလဲၤသးကအိၣ်ခိးန့ၣ် ကီလၢသးဂီၢ်ယံၤမး အိၣ်ခိးတကၠိၢ်ဖိဒီး, ဒီးဖဲန့ၣ်လီၢ်ခံဒီး အတဲဝဲမဲာ်ညါန့ၣ် ပယီၤမ့ၢ်တပျဲဘၣ်မး ဟဲဆှၢက့ၤကသ့ဧါ. ဒီးဖဲန့ၣ် အန့ၢ်က့ၤတၢ်စံးဆၢလၢ DKBA အိၣ်တဲဝဲဒၣ်လၢ ခီပညီန့ၣ် သးဝဲဒၣ် တၢ်ကဆှၢန့ၣ် သးကဆှၢလီၤ, ဘၣ်ဆၣ်သနာ်က့ တၢ်မူဒါအိၣ်လၢ သးကဘၣ်ဒုးသ့ၣ်ညါယံၤမး တၢ်အိၣ်ဃုာ်တၢ်လီၢ်ဒ်သိးသိးအဃိန့ၣ် တဲဝဲဒၣ် သးကတဲပၠး အဲၣ်ဧါတအဲၣ်ဧါန့ၣ် တမ့ၢ်တလိၣ်ဘၣ်မး အိၣ်ဒၣ် ဘၣ်ဒုးသ့ၣ်ညါအီၤလၢသးကဆှၢက့ၤယါန့ၣ်လီၤ. ဒီးဖဲန့ၣ် အလီၢ်ခံဒီး အဝဲ ဒ်သိး အဘၣ်အိၣ်ခိး BGF ကဟဲစံးသမံသမိးတဝီန့ၣ်, ဘၣ်ဆၣ်သနာ်က့လၢခံဘျီဒီး အဝဲသ့ၣ်ဆၢတဲာ်သးလၢ အတအိၣ်ခိးလၢၤဝဲဘၣ်, ဒီးအဝဲသ့ၣ်ဟဲဆှၢဝဲလီၤ. ဘၣ်ဆၣ်တၢ်ဆၢကတီၢ်ဒီး စဲးခံန့ၣ် တၢ်သ့ၣ်နံၤဖးသီအနၣ်ရံၣ်တစဲး, ဘၣ်ဆၣ်သနာ်က့ အဝဲသ့ၣ်န့ၣ် စးထီၣ်ဖဲန့ၣ်ဒီး ပထံၣ်ဘၣ်လၢတၢ်ဂီၤဖဲ ဒ်သိးပှၤဟဲဆှၢက့ၤဝဲဒၣ်အါဂီၢ်ဂီၢ်ဖဲန့ၣ်လီၤ. ဒီးဟဲဆှၢက့ၤန့ၣ် အဝဲသ့ၣ်ဆိကမိၣ်ကဟဲလၢ DKBA သုးန့ၣ် ကအိၣ်လၢ ပှၤကညီကီၢ်တပၤလီၤ. ဘၣ်ဆၣ်သနာ်က့ အဝဲသ့ၣ်န့ၣ် ဒိးထီၣ်ဃုာ်ဝဲ အထိတဘ့ၣ်န့ၣ် ထိဖးဒိၣ်တဘ့ၣ်န့ၣ်ဒီး ဟဲတုၤလၢယိၤကီၢ်ဒီး လဲၤဟံးစုကွၢ်မဲာ်ဒီး ယိၤသုးသ့ၣ်တဖၣ်ပှဲၤဒီးတၢ်စုကဝဲၤလၢလၢပှဲၤပှဲၤလီၤ. ဒီးအဝဲသ့ၣ်တဲဝဲဒၣ်လၢခီပညီန့ၣ် ပဟဲဆှၢပှၤ ပမ့ၢ်တမၤတကျိၤပှၢ် ပှၤမ့ၢ်ဖုလီၤလၢ ထံကျိမ့ၢ်ဂ့ၤ မ့ၢ်ဘၣ်တၢ်ကီတၢ်ခဲမ့ၢ်ဂ့ၤန့ၣ် အကဲကကွၢ်စးအဃိန့ၣ် အဝဲသ့ၣ်န့ၣ် ဒီသဒၢဝဲဂ့ၤဂ့ၤ ဒီးဆှၢဝဲတုၤလၢထံဝါ ဒီးဝဲအးလီၤဝဲလၢယိၤအစုပူၤလီၤ. ဒီးပှၤသ့ၣ်တဖၣ်န့ၣ် အက့ၤတုၤလၢထံဝါဒီး ပကတဲမ့မ့ၢ်လၢတရူးအပှၤဒ်န့ၣ် တရူးဟဲဟံးက့ၤ ဘၣ်ဆၣ်သနာ်က့ဒ်သိးလၢ India အပှၤသ့ၣ် အဝဲထံဂုၤကီၢ်ဂၤအပှၤသ့ၣ် ဒ်သိးလၢ Africa မတၤန့ၣ် ပှၤတဟဲဟံးဘၣ်ဒီး ဖဲန့ၣ် ယိၤပဒိၣ်သ့ၣ်တဖၣ်န့ၣ် ဘၣ်ကွၢ်ထွဲဘၣ်ဒုးအီၣ်ဒီးဝဲ ဘၣ်လုၢ်အီၣ်လုၢ်အီဒီးဝဲဒီး ကဲထီၣ်တၢ်ကီတၢ်ခဲတမံၤ ဒီးဖဲန့ၣ် ပမ့ၢ်က့ၤကွၢ်လၢ ပှၤကညီကီၢ်တပၤနီၤ လၢ ပှၤမၤဝဲ casino အတၢ်လီၢ်သ့ၣ်တဖၣ်န့ၣ်န့ၣ် ပှၤတရူးဖိမ့ၢ်ဂ့ၤ ပှၤလၢအဘၣ်တၢ်လံၣ်သ့ၣ်တဖၣ်မ့ၢ်ဂ့ၤ ပှၤလၢအမၤဒၢၣ်ပှၤကညီသ့ၣ်တဖၣ်မ့ၢ် အိၣ်သ့ၣ်ဒီဒူၣ်ဒံး ဒီးလီၢ်ခံဒီး ဒ်ပသ့ၣ်ညါအသိးနီၤ DKBA စ့ၢ်ကီးအဝဲသ့ၣ်စးထီၣ်မၤဆူၣ်ထီၣ် ဒီး BGF သ့ၣ်ဂီၤ အဝဲသ့ၣ်စးထီၣ်မၤဆူၣ်ထီၣ်ဖီၣ်ဆ့က့ၤဝဲဒၣ်ခါန့ၣ်နီၤ DKBA ပာ်လီၤသးလၢကဆှၢဒံးပှၤကညီဆူမဲာ်ညါန့ၣ် အိၣ်ဒံးဖီၣ်န့ၢ်ဒီး 200 300 တကဆှၢဝဲ ဘၣ်ဆၣ်သနာ်က့ တၢ်ကလုၢ်ဟဲလၢ ပယီၤဒီး BGF အိၣ်လၢခီပညီန့ၣ် သုဆှၢလၢန့ၣ်တသ့လၢၤဘၣ်ဒီး သုကဘၣ်ဆှၢက့ၤဝဲဒၣ်လၢ ကျဲလၢတယါဝံၤ ခီပညီန့ၣ် ဘၣ်ဆှၢလၢပယီၤသုး ပယီၤသုးကစံးဆ့ဝဲဝံၤမးနီၤ ကသမံသမိးမၤနီၣ်မၤဃါဝံၤမး တၢ်ကဆှၢက့ၤဝဲလၢတိၤလီၤ. ဒီးဘၣ်ဆၣ်သနာ်က့ တုၤမ့ၢ်အဝဲသ့ၣ်ရဲၣ်ကျဲၤဝဲဒ်န့ၣ်ဒီး ဖဲန့ၣ်လၢ တၢ်ကဆှၢက့ၤအီၤလၢ ပကတဲဆှၢလၢမၠၣ်ဝတံၤမ့ၢ်ဂ့ၤန့ၣ် တၢ်ကီတၢ်ခဲအိၣ်လၢအဝဲသ့ၣ်န့ၣ်ကတူၢ်လိာ်ဝဲတၢ်လီၢ်တၢ်ကျဲမ့ၢ်ပှၤကညီခဲခါအံၤ ပှၤဖီၣ်န့ၢ်ဒီဒူၣ်အဃိန့ၣ်နီၤ အကဲထီၣ်က့ၤသးလၢ အဝဲပှၤတူၢ်လိာ်ဟီန့ၣ် အါတက့ၢ်လၢတရူးတူၢ်လိာ်ထဲအကစၢ်ပှၤလီၤ. လၢကလုာ်ဂၤအပှၤဟီဒ်န့ၣ် တၢ်တဟဲဟံးလၢၤဘၣ်တဘျီဒီး ကဲထီၣ်တၢ်ကီတၢ်ခဲလၢ အဝဲသ့ၣ်စ့က့ၤဒ်န့ၢ်လံ ဖီၣ်ဝဲန့ၢ်လံ ဒီးအဝဲကဆှၢက့ၤဝဲဒၣ်အဂီၢ်န့ၣ် တၢ်ကီတၢ်ခဲအိၣ် ဒီးတမ့ၢ်လၢဆှၢဝဲ ကျဲတဘိဖဲကၠီၤခဲး ဖဲထံဝါလၢ DKBA အိၣ်တၢ်လီၢ်ဒီး ဖဲကၠီၤခဲးလၢယိၤအိၣ်တၢ်လီၢ်ဘၣ်အဃိန့ၣ် အကဲထီၣ်က့ၤသးလၢ ဘၣ်က့ၤဆှၢတရံးလၢန့ၣ်တဖၣ်အဃိန့ၣ် အကဲထီၣ်ဝဲ ပတဲလၢ DKBA န့ၣ် ကမၤက့ၤဝဲ ဒ်သိးလၢညါ မၤအိၣ်အမံၤလၢပှၤကဖျဲးသ့န့ၢ်အဂီၢ်န့ၣ် အကဲထီၣ်တၢ်ကီတၢ်ခဲ ဘၣ်မနုၤလဲၣ် ပယီၤန့ၣ် အကဲဝဲဒၣ် ခဲပမ့ၢ်က့ၤကွၢ်လၢထံကီၢ်သၢဘ့ၣ်မၤသကိးတၢ်လၢ တရိးယိၤ တရိးကၠီၣ်တဲၣ်မးဒီး ပယီၤမၤသကိးတၢ်အဃိနီၤ, ပှၤကညီဖိသ့ၣ်တဖၣ်န့ၣ် အမၤဒၣ်ရၤဝဲဒီးကၠီၣ်တဲၣ်တသ့လၢၤဘၣ်, ဒီးယိၤန့ၣ်တသ့လၢၤဘၣ်, ဒီးကဘၣ်ဆှၢဝဲဆူပယီၤအိၣ်ဝံၤမးဒီး အဝဲ ပယီၤန့ၣ် ကမၤက့ၤဝဲဒ်လဲၣ်လၢအိၣ်လၢပယီၤဒီး ယိၤဒီး အဝဲတရိးစုပူၤ, အဝဲတဲယါန့ၣ်သ့နီၤ. အဃိန့ၣ် ဒ်လဲၣ်လီၤဟီန့ၣ် ယဟဲတဲ video တချံးဃီန့ၣ် ယအဲၣ်ဒိးတဲလၢ နဖီၣ်ပှၤကညီ နဟဲလၢအဟဲဝဲတစဲးတစဲးတစဲး တုၤလၢနဖီၣ်ဆှၢလၢအကိၣ်လိၣ်တၢ်ကီတၢ်ခဲအိၣ်, ဒီးနဆှၢဖဲန့ၣ် လၢအတမ့ၢ်ဝဲဒၣ်လၢ ကဲဝဲ ထံကီၢ်အပဒိၣ်ဒီးပဒိၣ်မၤဘၣ်ဒီးအဃိန့ၣ် လၢယိၤကီၢ်တပၤခီဖျိလၢ ယိၤပဒိၣ်သ့ၣ်တဖၣ်တတူၢ်လိာ်ဟဲဟံၣ်လၢၤဘၣ်န့ၣ် အဝဲသ့ၣ်ကဆှၢဘၣ်သးဖဲန့ၣ် ဘၣ်ဆၣ်ဆှၢဝဲတသ့လၢၤဘၣ်. ဒီးယိၤန့ၣ် အဘၣ်သးတူၢ်လိာ်တယါဝံၤလၢတိၤခိၣ်ထီၣ်ဝဲန့ၣ် အဘၣ်က့ၤဆှၢန့ၣ်အဃိန့ၣ် အကဲထီၣ်က့ၤသးလၢ နကဲဝဲဒၣ် ပှၤတူၢ်လိာ်တၢ် ဘၣ်ဆၣ်သနာ်က့ နကဖီၣ်ဆှၢဃီန့ၣ် အကဲဝဲဒၣ်လၢ ပှၤတတူၢ်လိာ်နတၢ်ဘၣ် နဘၣ်က့ၤဆှၢက့ၤလၢကျဲလၢပှၤတူၢ်လိာ်ဝဲတဘိန့ၣ် အဖျါဝဲဒ်န့ၣ်. အဃိန့ၣ် ပထံၣ်ဘၣ်လၢ ဘိၣ်စဝါ တၢ်စံးဆၢလၢ KIC န့ၣ် တဲဝဲဒၣ်လၢ ခီပညီန့ၣ် ဖီၣ်န့ၢ်ဒီးလံ ကဆှၢက့ၤန့ၣ် အိၣ်ကတီၤပာ်လၢ်လံ ဘၣ်ဆၣ်သနာ်က့ ဆှၢက့ၤတသ့ဘၣ်. ခဲအံၤဃီ ပက့ၤထံၣ်ဒီးလၢ အဝဲ ပှၤ interview ဝဲစဲကၠီလါန့ၣ် တဲဝဲဒၣ်လၢ ဘၣ်အိၣ်ခိးတုၤလၢ ပယီၤသ့ၣ်တဖၣ်န့ၣ် မ့ၢ်တဲလၢဆှၢမးဆှၢသ့နီၤ, ခဲန့ၣ် အဝဲသ့ၣ်န့ၣ် ဘၣ်ကွၢ်ထွဲလုၢ်အီၣ်လုၢ်အီဝဲဒၣ်န့ၣ် ပှၤကညီဒီဒူၣ်လီၤ. အဃိန့ၣ် ပမ့ၢ်က့ၤကွၢ်က့ၤ တၢ်အိၣ်သးသ့ၣ်တဖၣ်နီၤ လၢထံဆၢကီၢ်ဆၢခါန့ၣ် တဘျီခါန့ၣ် တၢ်လီၢ်သ့ၣ်တဖၣ်န့ၣ်မ့ၢ်ဝဲ ပှၤကညီဖိအတၢ်လီၢ် ဘၣ်ဆၣ်ခီဖျိလၢပယီၤဟဲဒုးန့ၢ်ဒီး အဝဲအိၣ်တသ့ဘၣ် ဘၣ်သုးကစီၤထီၣ်သး ဒီးပှၤကညီဖိတနီၤလၢ အက့ၤ ပကတဲက့ၤမၤသကိးတၢ်ဒီးပယီၤဒီး က့ၤဆီလီၤက့ၤအတၢ်လီၢ်တၢ်ကျဲဖဲန့ၣ်ဒီး အဝဲသ့ၣ်န့ၣ် လၢတၢ်လဲၤထီၣ်လဲၤထီဂီၢ်မ့ၢ်ဂ့ၤ လၢတၢ်ကရၢကရိကမူဂီၢ်မ့ၢ်ဂ့ၤနီၤ အဝဲသ့ၣ်န့ၣ် ထုးနုာ်ဝဲတရူး ပှၤ ဒိၣ်ကျိၣ်ဒိၣ်စ့သ့ၣ်တဖၣ် ဒီးဟဲသူၣ်ထီၣ်တၢ် ဟဲဘှီထီၣ်တၢ် ဟဲမၤအီၣ်မုၢ်ကျိၤဝဲၤကွာ်ဖဲန့ၣ်ဒီး လၢအပူၤန့ၣ်အိၣ်ဒီးတၢ်အကလုာ်ကလုာ်အဃိန့ၣ်နီၤ ပက့ၤကွၢ်ထံက့ၤစ့ၢ်ကီး အဝဲဘၣ်ဒိဝဲပှၤကညီအသုးသ့ၣ်လၤကပီၤဖးဒိၣ် အဃိန့ၣ်လၢ တၢ်ကဆှၢက့ၤပှၤကညီ ပှၤဘၣ်တၢ်လံၣ်ဖိသ့ၣ်တဖၣ်ဖဲကၠီၤခဲန့ၣ် ဒ်ယဆိကမိၣ်အကဲထီၣ်သးတသ့လၢၤဘၣ်. ဘၣ်မနုၤအဃိလဲၣ်န့ၣ် ပထံၣ်ဝဲဒၣ်လၢမုၢ်မဆါတနံၤညါန့ၣ် အဝဲ တၢ်က့ၤမၤဝဲဒၣ်လၢ ပကိးလၢတယါဝံၤလၢတိၤဖီခိၣ်န့ၣ် အကဲထီၣ်တၢ်ကီတၢ်ခဲလၢပှၤကဆှၢက့ၤတၢ်ဖိသ့ၣ်တဖၣ်အဂီၢ် အိၣ်ဝဲဒ်န့ၣ် နဖီၣ်လံ နကဆှၢက့ၤဒီး ပှၤမ့ၢ်တတူၢ်လိာ်နတၢ်ဘၣ်န့ၣ် အကဲတၢ်ကီတၢ်ခဲလီၤအဃိန့ၣ် ဒီးလၢလီၢ်ခံကတၢၢ်စ့ၢ်ကီး တၢ်ကစီၣ်ဟးထီၣ်ဝဲဒၣ်လၢ DKBA ဒုးတလူၤဖီၣ်လၢ ပှၤဟဲဘၣ်ကီဘၣ်ခဲသ့ၣ်တဖၣ်တဘၣ်မး ကဲဝဲဒၣ်လၢအဝဲသ့ၣ်ဂီၢ်န့ၣ် ခီဖျိဆှၢတဘၣ်ဘၣ် ဆှၢတသ့နီတကၠိၢ်လၢၤဘၣ် ကျဲပ့ၤ ပယီၤတဟံးဘၣ် ဆှၢလၢယိၤကီၢ်ဒီးပှၤတဟံးဘၣ်န့ၣ် အဝဲသ့ၣ်ဂီၢ်ကဲထီၣ်တၢ်ကီတၢ်ခဲအဃိန့ၣ် ဒီးယနၢ်ဟူလၢယိၤတၢ်ကစီၣ်တနီၤနီၤပာ်ဖျါဝဲဒၣ်လၢ ကအိၣ်ဘှံးဆိတတီၤဒီးတဖီၣ်လီၤဝဲဘၣ်အဃိန့ၣ် တၢ်ကမၤသးဆူညါတဘၣ်ကိးကွၢ်ကလဲာ်ဒ်လဲၣ်နီၤ. ယဆိကမိၣ်ဒီး အိၣ်လၢပဒိၣ်သ့ၣ်တဖၣ် ပဒိၣ်မ့ၢ်မၤလီၤကဲထီၣ်သးညီ အဲၣ်ဒိးဟဲတဲပၠးလၢတနံၤညါအံၤ ဘၣ်ဃးပယိၤတချံးအံၤနီၤ လၢပှၤကဆှၢက့ၤဝဲပှၤလံၣ်တၢ်ဖိသ့ၣ်တဖၣ်န့ၣ် ပှၤလဲၤ contact ဝဲအဆၢကတီၢ်တဒူၣ်လၢဘၣ်တၢ်ဆှၢက့ၤအီၤန့ၣ် အကျဲန့ၣ် ဘၣ်ဃးလၢယိၤတဂၤအတၢ်မၤသကိးတၢ်ဒီး DKBA န့ၣ် ဆှၢဝဲဒ်လဲၣ်, ဒီးအလီၢ်ခံအီၤန့ၣ် တၢ်က့ၤကဲထီၣ်သးလၢဒ်လဲၣ်ဒီး တုၤလၢထံကီၢ် ပှၤဘၣ်မူဘၣ်ဒါသ့ၣ်တဖၣ်မၤဆူၣ်ထီၣ်ဝဲဒ်လဲၣ်နီၤ ပထံၣ်ဘၣ်က့ၤလၢ မုၢ်မဆါတနံၤညါအံၤ ဘၣ်ဃးထံဆၢကီၢ်ဆၢတၢ်အိၣ်သးအဃိန့ၣ် ယဟဲတဲပၠးလၢ video တချံးလီၤ. ဒီး video တချံးဒီး ယဆိကမိၣ်ဒီးယကပာ်ပတုာ်ဖဲလီၤ. ဘၣ်ဃးလၢသုးခိၣ်ဆံၣ်သူးဂ့ၢ်သ့ၣ်မတၤသ့ၣ်ဂ့ၢ်ဒီး ယတဘၣ်သးတဲလၢအါဘၣ်အဃိန့ၣ် ယကတဲယဲတၢ်ဂ့ၢ် ဘၣ်ဃးလၢ DKBA တၢ်ဂ့ၢ်န့ၣ် ပှဲၤပှဲၤအံၤလီၤအဃိန့ၣ် ယကပာ်ပတုာ် video တချံးဖဲလီၤ. တၢ်ဘျုးလၢသုဒိကနၣ်တုၤလၢအကတၢၢ်အဃိလီၤ. အိၣ်ဆူၣ်သးဖှံကိးဂၤဒဲး. Bye bye.